Okay, ဂီၤနံၤဟါလၢကွၢ်ဒီး ကဲဝဲဒၣ်တနံၤညါအံၤ ပကလဲၤလီၤဒိ ပကလဲၤနဲၣ်ပြးသုတၢ်လီၢ်တၢ်ကျဲမး, တၢ်လီၢ်တၢ်ကျဲလၢ ပတၢ်အိၣ်မူ လွံၢ်ဘ့ၣ်တဘ့ၣ်ကဟးထီၣ်, ပကလဲၤဒိသုတၢ်လီၢ်တၢ်ကျဲ, ခဲအံၤန့ၣ် ပအိၣ်ဆိသၢဂၤန့ၣ်လီၤ, ပအိၣ်ခိး အဝဲဒၣ်သကိးတဂၤန့ၣ် လၢကဟဲလီၤမး, ဒီး ပကလဲၤနဲၣ်ပြးသုလီၤ, okay. ယမ့ၢ်စးမုၢ်စးလဲၤခွါ, စးမုၢ်စးလဲၤခွါလၢ တၢ်အိၣ်မူမံခွ့ၣ်ဟးထီၣ်န့ၣ် မၤမၤလီၤအံၤ, လံအိၣ်လၢလီၢ်ခံန့ၣ် ဟဲလီၤ, တဂၤဃီလၢတယိၣ်စီၤကဲဝဲမူမးအံၤ, ပကလဲၤလီၤခဲန့ၣ်, လဲၤလံ ပလဲၤလီၤလံ, သုလဲၤလၢမဲာ်ညါလဲၤနဲၣ်ကျဲဂုၢ်လီၤ. ကတုၤလီၤ ကတုၤလီၤ ဆူၣ်ခ့သ့ၣ်က့ၤနကွၢ်န့ၣ်, ကဲလဲၤလီၤလံ လဲၤလီၤလံ, ပကဘၣ်ကိးကၠိဘၣ်န့ၣ်ခဲကီး, တၢ်လီၢ်တၢ်ကျဲဘၣ်အံၤမုာ်မး. မ့ၢ်ကညီ ဝါလါ ပမ့ၢ်ကညီ မ်ဒိတၢ်ဂီၤလံဒီး တၢ်လီၢ်တၢ်ကျဲတနၤလီၤ, ပကဟဲဒိ ဆိကမိၣ်ပဃုတၢ်လီၢ်မး ခဲခဲန့ၣ် ပကဟဲဒိတၢ်အိၣ်မူလွံၢ်ဘ့ၣ်တဘ့ၣ်န့ၣ်မး, တၢ်လီၢ်တၢ်ကျဲ တၢ်ဟံးအဒိတၢ်ဂီၤ, ခဲန့ၣ် ဟးလူၤကွၢ်, ဟးလူၤကွၢ်တၢ်လီၢ်ယံၤ ဟဲဒိလိာ်လၢတၢ်ဂီၤယံၤမး, ဖိစံန့ၣ် နတဒိတၢ်ဂီၤနီတဘ့ၣ်ဘၣ်နီၤ, ဆၢဒိတၢ်ဂီၤတဘ့ၣ်. ဟါလီၤဂ့ၤနီၤ, တဟါညါအံၤန့ၣ် ပဟဲဟးလိာ်ကွဲဒိတၢ်ဂီၤမး, ပကျဲးစၢးဝဲဖိ ခီဖျိလၢ COVID-19 တၢ်, COVID-19 လီၤဒီး အဝဲ corona လီၤဒီး lockdown စံးဝဲအံၤန့ၣ် လီၤဒီး ပအိၣ်လၢဒဲကဝီၤယဲဒ်နၤလီၤ. အဃိသတးန့ၣ် ပကျဲးစၢးထီၣ်တဖၣ် ပလီၤမုၢ်လီၤဖးလီၤပျံၤပြါလၢ တၢ်ဂီၤမူလၢကဟဲထီၣ်လၢအသီဒီး အိၣ်မးနီၤ, ဒီးအဝဲပဃ့ သကွံၢ်သညါဘၣ် အဝဲ ပဒီပုၢ်ဝဲၢ်မိၢ်ပၢ်နီၤ, အဝဲ ပုၢ်ဝဲၢ်ဖိလၢဟ့ၣ်ဂံၢ်ဟ့ၣ်ဘါတ့ၢ်ပှၤတၢ်ဂီၤမူလၢထီၣ်ဝဲဒၣ်သၢယုၢ်နီၤ, ဟ့ၣ်ဂံၢ်ဟ့ၣ်ဘါတ့ၢ်ပှၤသ့ၣ်တဖၣ်န့ၣ် ပတၢ်အိၣ်မူထီၣ်လၢအသီန့ၣ် သုကစဲးဟ့ၣ်ဂံၢ်ဟ့ၣ်ဘါပှၤနီၤ, လၢသုတၢ်အဲၣ်သ့ၣ်တဖၣ်န့ၣ် ပတပာ်လုၢ်ပာ်ပှ့ၤလီၤမးနီၤ, ခီဖျိလၢသုတၢ်ဟ့ၣ်ဂံၢ်ဟ့ၣ်ဘါအဃိဒီး ပစဲးလဲၤဆူညါန့ၣ် ကသ့လီၤမးနီၤ, မ့တမ့ၢ်လၢသုတၢ်ဟ့ၣ်ဂံၢ်ဟ့ၣ်ဘါအဃိန့ၣ် ပမၤတၢ်တသ့နီတမံၤနီၤ, ပမၤနာ်က့မ့ၢ်တၢ်ကလီကလီလီၤ. အဃိသတးပအဲၣ်ဘၣ်သုဖးဒိၣ်လီၤ, ပအဲၣ်သုကိးဂၤဒဲးလီၤ. အဃိသတးဒီး အဲၣ်သုကိးဂၤဒဲးလီၤနီၤ, အဲၣ်ဖးဒိၣ်. တၢ်လီၢ်တၢ်ကျဲဘၣ်ဂ့ၤဂ့ၤ. Okay နီၤ, ဟါလၢအဂ့ၤ, ကဲဝဲဒၣ် တနံၤညါန့ၣ် ပပာ်လီၤသးလၢ ပဆိကမိၣ်ပကဟဲဒိတၢ်မူ, ခီဖျိလၢပသကိးသ့ၣ်တဖၣ်န့ၣ် ဒ့မုၣ်ဒ့ဖိသ့ၣ်တဖၣ်န့ၣ် ပထံၣ်လိာ်သးတညီဘၣ်မးနီၤ, ဒ်သိးဒီးပဒီပုၢ်ဝဲၢ်ခွါတဲတ့ၢ်မုၢ်ဂီၤန့ၣ် ခီဖျိလၢ COVID မဟါကတီၢ်န့ၣ် ပှၤ lockdown ဝဲဒၣ်လၢ ဘၣ်လၢယဟံၣ်တကပၤမး, ဘၣ်လၢယဟံၣ်တကပၤအဃိန့ၣ် ယကဟဲထံၣ်လၢအဝဲသ့ၣ်န့ၣ်ကီတစဲး, အဃိန့ၣ် ပတၢ်မူတဟးထီၣ်ဘၣ်, အဃိန့ၣ် ပတၢ်မူန့ၣ် အကအိၣ်ဒၣ်ခံနွံဒံးဘၣ်ဒီးတဟးထီၣ်ဘၣ်န့ၣ်, ခံနွံသၢနွံထီၣ်ဘးန့ၣ်မးနီၤ, အိၣ်ခိၣ်တလါ, အဃိန့ၣ် ခဲခဲအံၤပထံၣ်လီၤက့ၤသးဒီးန့ၣ် ပဟးဃုတၢ်လီၢ်တၢ်ကျဲ လၢပကဒိဝဲဒၣ်တၢ်မူ ကဟဲလၢသီတဘ့ၣ်မးနီၤ, ဒ်သိးဒီး အပူၤကွံာ်တ့ၢ်လံ နသုဟ့ၣ်ဘါပှၤအသိးန့ၣ် ပဆၢမုၢ်လၢ်ဒီးလၢသုကဟ့ၣ်ဂံၢ်ဟ့ၣ်ဘါကဒီးဒံးပှၤ, ဒီးသုကစဲးဟ့ၣ်ဂံၢ်ဟ့ၣ်ဘါဒံးပှၤ ဒ်သိးဒီးသုကကွဲးလီၤဝဲဒၣ် တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်လၢပကဘၣ်မၤဝဲဒၣ်တၢ်မူသ့ၣ်တဖၣ် ဒ်လဲၣ်မးနီၤ လၢသီမးနီၤ, အဃိန့ၣ် ပဃ့လၢသုကဟ့ၣ်ပှၤ တၢ်ဟ့ၣ်ဂံၢ်ဟ့ၣ်ဘါဒံးနီၤ, သုကစဲးဟ့ၣ်ဂံၢ်ဟ့ၣ်ဘါဒံးပှၤဒီး သုကကွဲးလီၤတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်ဒ်သိးဒီး ပတၢ်မူလၢအသီတဘ့ၣ်န့ၣ် ပကဘၣ်မၤဒ်လဲၣ်ဒ်လဲၣ်ဒ်လဲၣ်မးနီၤ, ခဲခဲန့ၣ် ပတၢ်မူဒ်သိးလၢ ပကွၢ်ဒီးကဲထီၣ်တၢ်မၤလိန့ၣ် အိၣ်ဒံးတဘျုးဘ့ၣ်ညါမး ပကဒိအဂီၢ်န့ၣ် ပအိၣ်ခိးက့ၤလၢတၢ်ဆၢကတီၢ်ဖဲန့ၣ် တနွံအတီၢ်ပူၤ ဒီးခဲဒုး ဆူညါဆူညါန့ၣ် တၢ်မူကဟးထီၣ်လီၤနီၤ, အဃိန့ၣ် ပအဲၣ်ဒိးဟဲဘိးဘၣ်သ့ၣ်ညါသုနီၤ, ဟဲဒုးသ့ၣ်ညါသုလၢ ဒ်သိးဒီးသုကစဲးဟ့ၣ်ဂံၢ်ဟ့ၣ်ဘါဒံးပှၤ, ဒ်သိးပူၤကွံာ်သုဟ့ၣ်ဂံၢ်ဘါပှၤဒ်အဃိန့ၣ် ဆူညါသုကစဲးဟ့ၣ်ဂံၢ်ဟ့ၣ်ဘါဒံးပှၤဒ်နီၤ, မ့တမ့ၢ်လၢသုတၢ်ဟ့ၣ်ဂံၢ်ဟ့ၣ်ဘါပှၤဒီး ပစဲးမၤသ့ၣ်တဖၣ်န့ၣ် အဝဲဒၣ် အကဖျါလီၤဂာ်လၢကဲထီၣ်တၢ်ကလီကလီမးနီၤ, အဃိန့ၣ် ပသးအိၣ်ကွဲမုာ်သုလၢသုကဟဲကွၢ်ဒီးသုကဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. တၢ်ဘျုး, စးဆိဂ့ၤ.